အံၤကဖးဖျါထီၣ်တၢ်ကစီၣ်အဂီၢ်လံာ်စီဆှံခံတီၤန့ၣ်လီၤ. တၢတတီၤန့ၣ် ဖျါဝဲဒၣ်ဖဲလံာ်ယိၤနါ ဆၢဒိၣ် 4 ဆၢဖိ 1 တုၤလၢ 4, လံာ်ယိၤနါ ဆၢဒိၣ် 4 ဆၢဖိ 1 တုၤလၢ 4, ဒီးစီၤယိၤနါအသူၣ်ကိၢ်အသးဂီၤဒိၣ်မး, ဒီးအသးထီၣ်ဝဲလီၤ. ဒီးဘါထုကဖၣ်ယွၤ, ဒီးစံးဝဲဒၣ်, ယွၤဧၢ, အဝဲအံၤမ့ၢ်ယကလုၢ်လၢယအိၣ်ဒံးလၢယကီၢ်ဒၣ်ယဲအပူၤတမ့ၢ်ဘၣ်ဧါ. မၤသးဒ်န့ၣ်ဒီး ယဃ့ၢ်ဆိလၢနမဲာ်ညါဆူတၢ်ဟံၣ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢနမ့ၢ်ကစၢ်လၢအသးကညီၤတၢ်, ဒီးသးအိၣ်တၢ်, လၢအသးထီၣ်ကီ, ဒီးအဘျုးအဖှိၣ်အိၣ်အါ, ဒီးနပီၢ်ယၢ်ဒၣ်နသးလၢတၢ်အၢအဂ့ၢ်လီၤ. ဒီးခဲကနံၣ်အံၤ, ယွၤဧၢ, ဟံးန့ၢ်ယသးသမူလၢယၤတက့ၢ်. အဂ့ၢ်ဒ်အံၤ, ယသံဂ့ၤန့ၢ်ယမူတက့ၢ်လီၤ. ဒီးယွၤစံးဘၣ်အီၤ, နသးထီၣ်န့ၣ်ဂ့ၤစ့ၢ်ကီးဧါ. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်မၢ်ကူးအဆၢဒိၣ် 9 အဆၢဖိ 22 တုၤလၢ 24, လံာ်မၢ်ကူးအဆၢဒိၣ် 9 အဆၢဖိ 22 တုၤလၢ 24, ဒီးတၢ်တ့ၢ်လီၤကွံာ်အီၤဆူမ့ၣ်အူအပူၤ, ဒီးဆူထံကျါတလီၢ်လီၢ်တလီၢ်လီၢ်, ဒ်သိးအကမၤဟးဂီၤအီၤလီၤ. မ့မ့ၢ်နဲဒၣ်အံၤ, နမါမ့ၢ်သ့တမံၤမံၤဒီး, သူၣ်ကညီၤသးကညီၤပှၤ, ဒီးမၤစၢၤပှၤတက့ၢ်. ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး, တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ဒီးဖိသၣ်အပၢ်န့ၣ် ကိးပသူထီၣ်တကီၢ်ခါ, ဒီးအမဲာ်ထံလီၤ, ဒီးစံးဝဲဒၣ်, ယနာ်လီၤ. ယတၢ်တနာ်ဘၣ်အံၤ, မၤစၢၤလၢ်တက့ၢ်. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်ဖီလိ လၢအကတိၤတၢ်ဒီးပှၤလၢကစၢ်ယွၤအကလုၢ်ကထါန့ၣ်လီၤ. ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကအိးထီၣ်ပသးအတြဲၤ, ဒ်သိးဒီးပကတူၢ်လိာ်ပဝဲဒၣ်ကစၢ်ယွၤအကလုၢ်ကထါလၢအကတိၤတၢ်ဒီးပှၤန့ၣ်တက့ၢ်. ဆိန့ၣ်ယသးခုစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး, လၢဆူကတီၢ်နၣ်ရံၣ်ခဲအံၤန့ၣ် ယမၤန့ၢ်ဘၣ်တၢ်ခွဲးတၢ်ယာ် လၢပကဟ့ၣ်ခီဟ့ၣ်နီၤ ဒီးမၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီဃီ တၢ်ဘျုးဒိၣ်မးန့ၣ်လီၤ. တၢ်ကတိၤလၢညါန့ၣ် ယအဲၣ်ဒိးတဲ ယတၢ်က့ၤဟးလၢပျံၤတဘျီအံၤပေါ့နော်. ယတၢ်က့ၤဟးလၢပျံၤတဘျီန့ၣ် ယတၢ်မိၢ်ပှၢ်န့ၣ်မ့ၢ်ဒၣ် ယက့ၤက့ၤထံၣ်လိာ်သးဒီးဒူၣ်ဖိထၢဖိဒီးပကအိၣ်ဒၣ်တၢ်စံးဘျုးစံးဖှိၣ်ပေါ့နော်. ပကအိၣ်ဒီးတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါန့ၣ်လီၤ. ဒီးဖဲန့ၣ်န့ၣ် ပက့ၤဒီး ယဖံဖးဒိၣ်န့ၣ် အဝဲသ့ၣ်အဒီပုၢ်ဝဲၢ်ဃုဂၤ ဒီပုၢ်ဝဲၢ်ဃုဂၤအဖိအလံၤသ့ၣ်တဖၣ် ပက့ၤပာ်ဖှိၣ်ထီၣ်ပသးဒီး ပအိၣ်ဒီးတၢ်ဘူၣ်တၢ်ဘါ တၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါ ဒီးပမၤဘၣ်ဂ့ၤဂ့ၤဘၣ်ဘၣ်လီၤ. လၢအကျါန့ၣ် ပကွၢ်ထံက့ၤပေါ့နော်. ပသမံသမိးကွၢ်က့ၤဒီးပကွၢ်ထံက့ၤ ပဒူၣ်ဖိထၢဖိအတၢ်လီၤစိၤန့ၣ် အါတက့ၢ်ပဝဲန့ၣ် ပတဲလၢ ပမ့ၢ်ပှၤလၢ ပဒူၣ်ဖိထၢဖိသရၣ် ပလီၤစိၤလၢပှၤလၢအစူၢ်က့ၤနာ်က့ၤတၢ် ပမိၢ်ပပၢ်သ့ၣ်တဖၣ် ပှၤစူၢ်က့ၤနာ်က့ၤတၢ်အဃိဒီး ပစံးဘျုးကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ယဲယစံးဘျုးကစၢ်ယွၤဒိၣ်ဒိၣ်အါအါလၢယဒူၣ်ဖိထၢဖိယတၢ်လီၤစိၤန့ၣ် တမ့ၢ်ပှၤဘါခရံာ်ဘၣ်. တမ့ၢ်ပှၤလၢအလီၤစိၤလီၤသွဲၣ်လၢပှၤခရံာ်ဖိအတၢ်ဘူၣ်တၢ်ဘါဘၣ်. မ့ၢ်ပှၤလၢအလီၤစိၤလီၤသွဲၣ်လၢပှၤဘါသီခါအတၢ်ဘူၣ်တၢ်ဘါ. ပဖံဖးဒိၣ်ဖုဖးဒိၣ်ဃုဂၤလီၤန့ၣ် ဘါသီခါတကးဒံးဘၣ်န့ၣ်န့ၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢအသူၣ်ထီၣ်ဝဲဒၣ်သီခါအဖၠၣ်ပေါ့နော်. သူၣ်ထီၣ်ဝဲဒၣ်သီခါအဖၠၣ်ဒီး မ့ၢ်ပှၤတဂၤလၢအိၣ်ဂၢၢ်ကျၢၤလၢအတၢ်စူၢ်တၢ်နာ်. လၢယဖံဖးဒိၣ်န့ၣ် တုၤလၢအသံတစုန့ၣ် အဝဲတဘျၢထံဧိၤ, အဝဲဘါဒၣ်ဝဲဒၣ်အသီခါအတၢ်ဘါလီၤ. အဃိသတးဒီး ပဒူၣ်ဖိထၢဖိသ့ၣ်တဖၣ် ပကွၢ်ထံက့ၤ, ပသမံသမိးကွၢ်က့ၤပတၢ်လီၤစိၤန့ၣ် ပမ့တမ့ၢ်ပှၤလၢ ပလီၤစိၤလၢပှၤဘါခရံာ်ဘၣ်ဆၣ်သနာ်က့န့ၣ် ပတစိၤ ခံစိၤတစိၤ တုၤလၢသၢစိၤတစိၤမးဒီး ပထံၣ်က့ၤခရံာ်ပေါ့နော်. ပဒူၣ်ဖိထၢဖိသ့ၣ်တဖၣ်လီၤလၢသၢစိၤတစိၤမး ပထံၣ်က့ၤခရံာ်အဃိသတးဒီး ပဒူၣ်ဖိထၢဖိသ့ၣ်တဖၣ် ပစံးဘျုးကစၢ်ယွၤ, ပစံးဘျုးကစၢ်ယွၤလၢပမၤန့ၢ်ဘၣ်က့ၤခရံာ်, ဒီးပကဲထီၣ်ဘၣ်က့ၤပှၤခရံာ်ဖိ, ဒီးပအိၣ်ဒီးပတၢ်အိၣ်ဖှိၣ်, ပအိၣ်ဒီးပဒူပသဝီ, ပအိၣ်ဒီးပပှၤမၤသကိးတၢ်လၢတၢ်အိၣ်ဖှိၣ်အပူၤအဃိသတးဒီး ပစံးဘျုးကစၢ်ယွၤလီၤ. န့ၣ် အဝဲန့ၣ်မ့ၢ်ဒၣ်တၢ်လၢပကွၢ်ထံက့ၤ, ပသမံပသမီကွၢ်လီၤက့ၤ ပဒူၣ်ဖိထၢဖိသ့ၣ်တဖၣ် ပတၢ်အိၣ်မူပတၢ်အိၣ်သးဒီးပတၢ်လီၤစိၤသ့ၣ်တဖၣ်အဖီခိၣ်န့ၣ်လီၤ. ဒီး စိၤကရ့တံ အဝဲကွဲးဝဲဒၣ် အတၢ်ကွဲးဒီး အဝဲတဲဝဲဒၣ်ဒ်အံၤ, ပြန်လည်သုံးသပ်ခြင်းမရှိသော အသက်တာသည် လူ့ဘဝတွင် အသက်ရှင်နေသော်လည်း အကျိုးမရှိပါ။ ပြီးခဲ့သောအချိန်များကို ပြန်လည်စဉ်းစားပြီး အနာဂတ်အတွက် အကောင်းဆုံးဖြစ်အောင် လုပ်ဆောင်ပါ။ အဝဲန့ၣ်မ့ၢ်ဆိးကရ့တံအတၢ်ကတိၤ, ဒီးအဝဲမ့ၢ်ဒၣ် အဝဲပာ်ဖျါထီၣ်ဝဲဒၣ်လၢပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ သမံသမိးကွၢ်လီၤက့ၤပတၢ်အိၣ်မူ, ပှၤလၢအတသမံသမိးကွၢ်လီၤက့ၤအတၢ်အိၣ်မူဘၣ်န့ၣ် အတၢ်အိၣ်မူန့ၣ် အဘျုးမနုၤမးတအိၣ်ဘၣ်ဒီး ပဘၣ်ဆိကမိၣ်ဒီးက့ၤပတၢ်လၢအလဲၤခီဖျိသ့ၣ်တဖၣ် ဒီးပမုၢ်နံၤမုၢ်သီလၢပကဘၣ်လဲၤခီဖျိအဆူညါန့ၣ်လီၤန့ၣ် အဝဲန့ၣ် မ့ၢ်ဆိးကရ့တံအဝဲအတၢ်အဆိအမဲာ်ဘၣ်နီၤ အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အဃိတၢ်နီၤ တနံၤညါအံၤန့ၣ် ပကမၤလိသကိးက့ၤတၢ်ဂ့ၢ်လၢအတဲဘၣ်ပှၤ သမံသမိးကွၢ်လီၤက့ၤပသး, သမံသမိးကွၢ်လီၤက့ၤပသး, တၢ်လၢပှၤကညီတဂၤအတၢ်အိၣ်မူန့ၣ် ထီဘိန့ၣ် အဝဲကဘၣ်သမံသမိးကွၢ်လီၤက့ၤအသး ပြန်လည်သုံးသပ် တၢ်ဘၣ်နီၤ. ပမ့ၢ်မၤတၢ်တခါဂ့ၤတခါဂ့ၤန့ၣ် ပဘၣ်ကွၢ်ကဒါက့ၤ, ပဘၣ်ခံကွၢ်စီၤကွၢ်က့ၤ, ပတၢ်မၤဝံၤန့ၣ် ကဲထီၣ်ဧါ, အဘျုးအိၣ်ဧါ, ဒိၣ်ထီၣ်ထီထီၣ်ကစီဒီဧါ, ကဲထီၣ်တၢ်မၤစၢၤလၢပှၤဂၤအဂီၢ်ကစီဒီဧါ, အဝဲန့ၣ်ပဘၣ်ခံကွၢ်စီၤကွၢ်က့ၤဘၣ်နီၤ. လၢတုၤမ့ၢ်လၢပခံကွၢ်စီၤကွၢ်က့ၤအခါန့ၣ်န့ၣ် ပကထံၣ်ဘၣ်လၢ ပတၢ်မၤဝံၤအံၤန့ၣ်န့ၣ် ကဲထီၣ်လိၣ်ထီၣ်ကစီဒီဆိန့ၣ် ပဆဲးမၤဆူညါသ့. ဒီးပမၤတၢ်မၤဝံၤအံၤန့ၣ် မ့ၢ်တကဲထီၣ်လိၣ်ထီၣ်ဘၣ်, အဝဲန့ၣ်န့ၣ် မ့ၢ်အိၣ်ကတီၢ်အသး မ့တမ့ၢ်အီၤန့ၣ် မ့ၢ်က့ၤကဆိအလီၢ်ခံန့ၣ် အဝဲန့ၣ် ဘၣ်မနုၤအဃိလဲၣ်. ပကဘၣ်သံကွၢ်က့ၤတၢ်သံကွၢ်န့ၣ်ဒီး ပကဘၣ်မၤဒ်လဲၣ်, ပကဃုက့ၤကျဲလၢ ပတၢ်ဖံးတၢ်မၤအပူၤ. ဒ်န့ၣ်အသိးန့ၣ် ပတၢ်အိၣ်မူစ့ၢ်ကီးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအသမံသမိးကွၢ်လီၤက့ၤပသးထီဘိ, ဘၣ်မနုၤအဃိလဲၣ်န့ၣ်န့ၣ် တဘျီဘျီန့ၣ် ပဆိကမိၣ်လၢတၢ်ဝံၤန့ၣ် ပမၤဝံၤန့ၣ်ဂ့ၤလီၤ, ဘၣ်လီၤ, ဘၣ်ဆၣ်သနာ်က့န့ၣ် အကတၢၢ်န့ၣ် မ့ၢ်တၢ်လၢအတဂ့ၤ, မ့ၢ်တၢ်လၢအတဘၣ်, ဒီးကဲထီၣ်က့ၤတၢ်ကီတၢ်ခဲလၢပဂီၢ်သ့ဝဲဒၣ်န့ၣ်လီၤ. ဖဲမၢ်ကူး 1 တဘီန့ၣ် သမံသမိးကွၢ်က့ၤပတၢ်စူၢ်တၢ်နာ်, သမံသမိးကွၢ်က့ၤပတၢ်စူၢ်တၢ်နာ်, ပမ့ၢ်ဒိကနၣ်ဝဲနီၤ သရၣ်သ့ၣ်တဖၣ်အတၢ်စံၣ်တဲၤတဲလီၤ ဘၣ်ဃးလၢတၢ်စူၢ်တၢ်နာ်အဂ့ၢ်န့ၣ် ကတဲပှၤခဲအံၤခဲအံၤလီၤ. တၢ်စူၢ်တၢ်နာ်န့ၣ်မ့ၢ်တၢ်ဒ်လဲၣ်, တၢ်စူၢ်တၢ် ပဘၣ်အိၣ်မူလၢတၢ်စူၢ်တၢ်နာ်အဖီခိၣ်ဒ်လဲၣ်, ပဘၣ်အိၣ်ဒီးတၢ်နာ်ကစၢ်ယွၤဒ်လဲၣ်န့ၣ် ပကနၢ်ဟူဘၣ်ခဲအံၤခဲအံၤလီၤ. ဘၣ်ဆၣ်သနာ်က့န့ၣ်န့ၣ် တဘျီတခီၣ်န့ၣ်န့ၣ် ပတဲလီၤအီၤ ယဲန့ၣ်ယမ့ၢ်ပှၤခရံာ်ဖိလီၤ, ယနာ်ခရံာ်လီၤ. ဘၣ်ဆၣ်သနာ်က့န့ၣ် ပတၢ်နာ်လၢကစၢ်ခရံာ်အဖီခိၣ်ဝံၤန့ၣ် မ့ၢ်တၢ်ဒ်လဲၣ်န့ၣ် တဘျီတခီၣ်န့ၣ် ပဘၣ်သံကွၢ်လီၤက့ၤပသး, ပဘၣ်သမံသမိးလီၤက့ၤပသး, မ့ၢ်ပတၢ်စူၢ်တၢ်နာ်ဝံၤအံၤန့ၣ် ပသူၣ်လီၤအီၤလၢမနုၤအဖီခိၣ်လဲၣ်. ကစၢ်ယ့ၣ်ၡူးခရံာ်အဝဲသိၣ်လိပှၤလၢတၢ်နာ်လၢအသူၣ်လီၤအသးလၢ လၢၢ်ဖီခိၣ် မဲာ်ဖီခိၣ် လၢဟီၣ်ခိၣ်ညၣ်ထံၣ်အဖီခိၣ် အဝဲန့ၣ်န့ၣ် ကစၢ်ခရံာ်အဝဲသိၣ်လိပှၤလၢ တၢ်နာ်ဘၣ်နီၤ, တၢ်ချံလၢပဖှံလီၤ တၢ်နာ်လၢပကသူၣ်လီၤဝံၤန့ၣ် မ့ၢ်ပသူၣ်လီၤဖဲလဲၣ်. ပမ့ၢ်သူၣ်လီၤလၢဟီၣ်ခိၣ်ညၣ်ထံၣ်အဖီခိၣ်န့ၣ် ကကဲထီၣ်အတၢ်သူၣ်တၢ်သးဒီး ကကဲထီၣ်တၢ်ဘျုးတၢ်ဖှိၣ်လၢပှၤဂၤအဂီၢ်န့ၣ်လီၤ. ဘၣ်ဆၣ် ပကွၢ်က့ၤဖဲမၢ်ကူးအဆၢဒိၣ် 9 အဆၢဖိ 17 တုၤလၢ 29 န့ၣ် ပကထံၣ် တၢ်မၤအသးကစၢ်ယ့ၣ်ၡူးခရံာ်ဟ့ၣ်ဝဲဒၣ် ဖဲအဝဲစံၣ်တဲၤတဲလီၤတၢ်အခါန့ၣ် တၢ်မၤအသးအိၣ်ဝဲဒၣ်တခါန့ၣ်လီၤ. ပၢ်တဂၤဟဲလၢကစၢ်ယ့ၣ်ၡူးခရံာ်အအိၣ်ဒီး အဝဲဟဲဃ့ဝဲဒၣ်တၢ်မၤစၢၤလၢ ကမၤဘျါက့ၤဝဲဒၣ်အဖိခွါတၢ်ဆါ. အဝဲတဲဝဲဒၣ် ယဟဲဆူနပျဲၢ်နဘီၣ်အအိၣ်, တၢ်မၢ နပျဲၢ်နဘီၣ်အအိၣ်ဝံၤလံ, ယမၢအဝဲသ့ၣ် ဟီထီၣ်ကွံာ်န့ၢ်ယၤတၢ်နါဝံၤအံၤ, ဘၣ်ဆၣ်အဝဲသ့ၣ်ဟီထီၣ်တန့ၢ်ဧိၤ. အဃိတၢ်န့ၣ် အဝဲဃ့ဝဲဒၣ်တၢ်မၤစၢၤလၢကစၢ်ခရံာ်ဒ်သိး ကဟီထီၣ်ကွံာ်န့ၢ်ဝဲဒၣ်အဖိခွါအလိၤ တၢ်နါလၢအိၣ်လၢအဖိခွါအလိၤဒီး အဖိခွါကဘျါအဂီၢ်. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်အဝဲသံကွၢ်ဝဲဒၣ်, အဝံအံၤန့ၣ် ကဲထီၣ်အသးဖဲလဲၣ်အဆၢကတီၢ်လဲၣ်. ဖဲန့ၣ်န့ၣ် ပၢ်တဂၤန့ၣ် အဝဲတဲလၢအနီၢ်ဆံးဆံးခါလီၤ. ပမ့ၢ်ဘၣ်တဲလၢပဆၢကတီၢ်ခဲန့ၣ် တၢ်ဆါ ဝက်ယိုပျၢ်တၢ်ဆါဘၣ်နီၤ. ဝက်ယိုပျၢ်တၢ်ဆါန့ၣ် တလီၢ်လီၢ်န့ၣ် အဝဲတဲမၤလီၤဃံၤအီၤ, အ့ၣ်တဃံအမဲ, အခါထံထွးထီၣ်, တဘျီဘျီန့ၣ် ထွးလီၤဃံၤအီၤဆူ မ့ၣ်အူကပၤ လၢမ့ၣ်အူပူၤတလီၢ်ထွးလီၤတဲာ်အီၤဆူထံကျါ ဒ်န့ၣ်စ့ၢ်မ့ၢ်ဘၣ်နီၤ. အပၢ်န့ၣ် အဝဲတဲဝဲဒ်န့ၣ်. ဒီးဖဲန့ၣ်န့ၣ် တၢ်ကတိၤတဘီလၢကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်ပၢ်ဘၣ်နီၤ. တၢ်ကတိၤတဘီလၢကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်ပၢ်န့ၣ် အဝဲပၢ်တဂၤဘၣ်နီၤ ဟဲလၢကစၢ်ယ့ၣ်ၡူးခရံာ်ဒီး အဝဲတဲဝဲဒၣ်ဒ်အံၤ, မ့မ့ၢ်နဲဒၣ်အံၤ နမၤမ့ၢ်သ့တမံၤမံၤဒီး သူၣ်ကညီၤသးကညီၤပှၤ, ဒီးမၤစၢၤပှၤတက့ၢ်. ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ဒီးအဖိသၣ်အပၢ်န့ၣ် ကိးပသူထီၣ်တကီၢ်ခါ, ဒီးအမဲာ်ထံလီၤ, ဒီးစံးဝဲဒၣ်, ယနာ်လီၤ. ယတၢ်တနာ်ဘၣ်အံၤ မၤစၢၤလၢ်တက့ၢ်. အဝဲပာ်ဖျါထီၣ်ဝဲအတၢ်မ့ၢ်တၢ်, ယနာ် နမၤဆိ, ယနာ်လၢနကမၤဘျါ, ဘၣ်ဆၣ်သနာ်က့န့ၣ် မၤဆိက့ၤယတၢ်တနာ်. ဆိန့ၣ်န့ၣ် လၢပၢ်တဂၤအံၤအညါပူၤန့ၣ်န့ၣ် ဒွံဟး ပမ့ၢ်ဘၣ်တဲန့ၣ် တၢ်နာ်ဒုးအိၣ်ဒုးကစီဒီ ဘၣ်ဆၣ်သနာ်က့ ဖိတဂၤအံၤန့ၣ် တူၢ်ဘၣ်န့ၣ် လၢအနီၢ်ဆံးလံၤလံၤဆိဒီး တၢ်ဆါဝဲန့ၣ် ပမ့ၢ်ဘၣ်တဲလၢ ပဆၢဖိကတီၢ်ခဲန့ၣ် တၢ်ဆါလၢအကျွမ်းလီၤအံၤပေါ့နော်, ကုသလို့မရတဲ့ရောဂါပေါ့နော်, တၢ်ဆါလၢပကူစါတဘျုးတန့ၢ်လၢၤဘၣ် သ့ယၤဘၣ်ရောဂါ. အဝဲန့ၣ်န့ၣ် ကစၢ်ခရံာ်သံကွၢ်ဝဲဒၣ်ပၢ်တဂၤ နနာ်တၢ်သ့, နနာ်တၢ်မ့ၢ်သ့န့ၣ် တၢ်နာ်န့ၣ် ကအုၣ်က့ၤခီၣ်က့ၤနၤ. ပၢ်တဂၤန့ၣ် အဝဲအၢၣ်လီၤဝဲအတၢ်ဂံၢ်စၢ်ဘါစၢ်ဒီး အဝဲတဲ ယနာ်လီၤ, မၤစၢၤလၢ်ဘၣ်ယတၢ်တနာ်အံၤတက့ၢ်. အဃိတၢ်န့ၣ်န့ၣ် လၢပတၢ်အိၣ်မူအပူၤန့ၣ်န့ၣ် တဘျီတခီၣ်န့ၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်ကအိၣ်ဝဲ, ပတၢ်လဲၤခီဖျိသ့ၣ်တဖၣ်ကအိၣ်ဝဲ, ဒ်ပၢ်တဂၤအံၤ အဝဲအတၢ်ကွၢ်ဆၢၣ်မဲာ်ဒီးအတၢ်လဲၤခီဖျိဝဲအသိးန့ၣ်လီၤ. တၢ်လၢအကမၤကဒံကဒါပတၢ်စူၢ်တၢ်နာ်သ့ၣ်တဖၣ်, တၢ်လၢအကဒီသဒၢထီၣ်ကွံာ်ပတၢ်စူၢ်တၢ်နာ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဃိသတးန့ၣ် လၢပတၢ်စူၢ်တၢ်နာ်အဖီခိၣ်န့ၣ် ပကဘၣ်သမံသမိးကွၢ်လီၤက့ၤပတၢ်အိၣ်မူ မ့ၢ်ယတၢ်နာ်ကစၢ်ယ့ၣ်ၡူးခရံာ်ဝဲအံၤန့ၣ် ယွၤဝံန့ၣ်န့ၣ် ဒ်သိးပၢ်တဂၤအသိးဧါ. မ့မ့ၢ်ဒ်ပၢ်တဂၤအသိးန့ၣ်, ဒ်ပၢ်တဂၤအဝဲဃ့ကညးဝဲဒၣ်ကစၢ်ယ့ၣ်ၡူးခရံာ်အသိးန့ၣ် ပကဘၣ်ဃ့ကညးကစၢ်ယ့ၣ်ၡူးခရံာ်လီၤ. မၤစၢၤလၢ်ဘၣ်ယၤယတၢ်တနာ်အံၤတက့ၢ်. ဒီးခံဘီတဘီန့ၣ် သမံသမိးကွၢ်လီၤက့ၤပတၢ်ပာ်သူၣ်ပာ်သး, သမံသမိးကွၢ်လီၤက့ၤပတၢ်ပာ်သူၣ်ပာ်သး. ယဖးစီၤယိၤနါအဂ့ၢ်န့ၣ် ယသဘောကျ, ယသဘောကျ ဆိုတော့န့ၣ်န့ၣ် ယသဘောကျ န့ၣ်န့ၣ် တၢ်ဂ့ၢ်မနုၤလဲၣ် ဆိုတော့န့ၣ်န့ၣ် ဖဲမုၢ်ကိၣ်န့ၣ် ပှၤပၢၤလီၢ်ဆ့ၣ်နီၤ အဝဲဖးဖျါထီၣ်ဝဲ ပေါ့နော်, တၢ်ဂ့ၢ်န့ၣ် ယကဖးကဒီးတဘျီ ပေါ့နော်, ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ် အဝဲတဲဝဲဒၣ်ဒ် ဒီးစီၤယိၤနါအသူၣ်ကိၢ်အသးဂီၤဒိၣ်မး, ဒီးအသးထီၣ်ဝဲလီၤ. ဒီးဘါထုကဖၣ်ယွၤဒီးစံးဝဲဒၣ်, ယွၤဧၢ, အဝဲအံၤမ့ၢ်ယကလုာ်လၢယအိၣ်ဒံးယဲလၢယကီၢ်ဒၣ်ယဲအပူၤတမ့ၢ်ဘၣ်. မၤသးဒ်န့ၣ်ဒီး ယဃ့ၢ်ဆိလၢနမဲာ်ညါဆူတၢ်ၡံၣ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢနမ့ၢ်ကစၢ်လၢအသးကညီၤတၢ်, ဒီးသးအိၣ်တၢ်, လၢအသးထီၣ်ကီ, ဒီးအဘျုးအဖှိၣ်အိၣ်အါမး, ဒီးနပီၢ်ယၢ်လီၤနသးလၢတၢ်အၢအဂ့ၢ်လီၤ. အဝဲန့ၣ်စီၤယိၤနါအ့ၣ်လိာ်သးလၢကစၢ်ယွၤ စီၤယိၤနါအဂ့ၢ်န့ၣ်န့ၣ် ယအဲၣ်ဒိးပာ်ဖျါက့ၤတစဲးမ့ၢ်နီၤ, ပသ့ၣ်ညါကိးဂၤဒဲးလံ. အဝဲကစၢ်ယွၤကိးထီၣ်အီၤလၢကလဲၤဆူဝ့ၢ်နံၤနဝ့, ကလဲၤဆူဝ့ၢ်နံၤနဝ့န့ၣ် ကစၢ်ယွၤမၢအီၤ လၢကလဲၤတဲဘၣ်ဝဲပှၤဝ့ၢ်နံၤနဝ့သ့ၣ်တဖၣ်လၢကပီၢ်ယၢ်လီၤက့ၤအသးအဂ့ၢ်. စီၤယိၤနါန့ၣ် အဝဲဖဲမုၢ်ကိၣ်လံာ်စီဆှံတဆၢလၢယတဲဖးဖျါထီၣ်မ့ၢ်နီၤ, စီၤယိၤနါသ့ၣ်ညါ ကစၢ်ယွၤန့ၣ်မ့ၢ်ကစၢ်တဂၤလၢအသးကညီၤတၢ် ဘၣ်ဆၣ်သနာ်က့န့ၣ် အဝဲန့ၣ်တဲလၢစီၤယိၤနါလၢ လဲၤဆူဝ့ၢ်နံၤနဝ့, လဲၤတဲဘၣ်ပျၢ်ဝဲပှၤဝ့ၢ်နံၤနဝ့ဖိသ့ၣ်တဖၣ် ပီၢ်ယၢ်လီၤက့ၤအသး, မ့ၢ်တပီၢ်ယၢ်လီၤက့ၤအသးန့ၣ် ယကစံၣ်ညီၣ်ပှၤဝ့ၢ်နံၤနဝ့ဖိသ့ၣ်တဖၣ်လီၤ. စီၤယိၤနါန့ၣ် အဝဲသ့ၣ်ညါဝဲလၢကစၢ်ယွၤန့ၣ် မ့ၢ်ကစၢ်ယွၤလၢအသးကညီၤတၢ်, မ့ၢ်ကစၢ်ယွၤတဂၤလၢအသူၣ်အိၣ်သးအိၣ်တၢ်, အဘျုးအဖှိၣ်အိၣ်ဝဲ, ပီၢ်ယၢ်လီၤက့ၤအသးလၢအတၢ်မၤအဖီခိၣ် သ့အဃိသတးဒီး အဝဲတ့ၢ်ဒီးလဲၤ အဝဲဃ့ၢ်ပူၤဖျဲးအသး ဃ့ၢ်ဆူဝ့ၢ်တၢ်ၡံၣ်. ဘၣ်ဆၣ်သနာ်က့န့ၣ် ဃ့ၢ်ပူၤဖျဲးအသးနာ်က့န့ၣ် အဝဲဃ့ၢ်တန့ၢ်, ကစၢ်ယွၤမၤတၢ်လီၤလး ပှၤတ့ၢ်လီၤအီၤလၢထံကျါ, ပှၤလဲၤအိၣ်လၢထံကျါလၢညၣ်အဟၢဖၢပူၤ 3 သီ ဖဲန့ၣ်န့ၣ် ဖဲစီၤယိၤနါအိၣ်လၢညၣ်အဟၢဖၢပူၤအခါန့ၣ်န့ၣ် အဝဲကကွၢ်ထံကွၢ်ဆးလီၤက့ၤအတၢ်အိၣ်မူပေါ့နော်, ကသ့ၣ်ညါလီၤက့ၤအသးဒီး အဝဲဃ့ကညးကစၢ်ယွၤ, အဝဲဃ့ကညးကစၢ်ယွၤဒီး ကစၢ်ယွၤထုးထီၣ်အီၤလၢညၣ်ဟၢဖၢပူၤ ညၣ်လဲၤဘှီးထီၣ်အီၤဝံၤဒီး အဝဲလဲၤဆူဝ့ၢ်နံၤနဝ့ဒီး အဝဲတဲဝဲ, အဝဲတဲဝဲဘၣ်ဆၣ်သနာ်က့န့ၣ်န့ၣ် တခီန့ၣ်န့ၣ် တဲပျးဝဲဒၣ်လၢကစၢ်ယွၤတဲပီၢ်ယၢ်လီၤက့ၤသုသး, သုမ့ၢ်တပီၢ်ယၢ်လီၤက့ၤသုသးဘၣ်န့ၣ် ကစၢ်ယွၤကစံၣ်ညီၣ်သုလီၤ. လၢအသးလၢဝဲတဖျၢၣ်ဟီန့ၣ်န့ၣ် အဲၣ်ဒိးထံၣ်ဝဲဒၣ်လၢကစၢ်ယွၤစံၣ်ညီၣ်ဝဲဒၣ်ပှၤဝ့ၢ်နံၤနဝ့ဖိ, အဝဲမ့ၢ်ပှၤလၢကစၢ်ယွၤဃုထၢအီၤလၢ ကတဲတၢ်အုၣ်က့ၤခီၣ်က့ၤအဂ့ၢ် လၢကအုၣ်က့ၤခီၣ်က့ၤပှၤဂီၢ်မုၢ်သ့ၣ်တဖၣ်ဘၣ်ဆၣ်သနာ်က့န့ၣ်န့ၣ် အသးတဖျၢၣ်န့ၣ် မလွန်ဆန်နိုင်တဲ့စိတ်, ခီဖျိလၢကစၢ်ယွၤမၢအဃိသတးဒီး ဃ့ၢ်လံ ဃ့ၢ်တပျဲၤဘၣ်အဃိဒီး ဘၣ်တဲအဃိန့ၣ် အဝဲလဲၤတဲဝဲ ဘၣ်ဆၣ်သနာ်က့န့ၣ် လၢအသးတဖျၢၣ်ဟီန့ၣ်န့ၣ် ပှၤဝ့ၢ်နံၤနဝ့ဖိန့ၣ်သးဟ့ဝဲ, အဲၣ်ဒိးထံၣ်ဝဲဒၣ်လၢ ကစၢ်ယွၤကစံၣ်ညီၣ်ပှၤဝ့ၢ်နံၤနဝ့ဖိသ့ၣ်တဖၣ်. အဃိသတးဒီး ပမ့ၢ်ကွၢ်က့ၤလၢယိၤနါလၢအကတၢၢ်န့ၣ် ပကထံၣ်ဘၣ်လၢ စီၤယိၤနါအသးထီၣ်ကစၢ်ယွၤ, အဝဲအ့ၣ်လိာ်သးလၢကစၢ်ယွၤအကြီးအကျယ်လီၤ. ပမ့ၢ်ဘၣ်တဲလၢပခ့ပခါလၢပကျိာ်ဒၣ်ဝဲန့ၣ် ဘၣ်မနုၤအဃိလၢအဝဲအ့ၣ်လိာ်သးလၢကစၢ်ယွၤလဲၣ်. ကစၢ်ယွၤတဲအီၤ စီၤယိၤနါဧၢ, ယတစံၣ်ညီၣ်ပှၤနံၤနဝံဖိဘၣ်အံၤန့ၣ်န့ၣ် မ့ၢ်ဆူတၢ်ဘၣ်တ့အဝဲသ့ၣ်ပီၢ်ယၢ်လီၤက့ၤအသး, အဝဲသ့ၣ်တဖၣ်န့ၣ် အသးသမူအိၣ်အါမးလီၤ. အဃိသတးန့ၣ်န့ၣ် အဝဲန့ၣ်န့ၣ် ခီဖျိလၢအဝဲသ့ၣ်ပီၢ်ယၢ်လီၤက့ၤအသးအဃိတၢ်န့ၣ် ယတစံၣ်ညီၣ်ဘၣ်. စီၤယိၤနါအသးထီၣ်ကစၢ်ယွၤ အဝဲတဲဝဲဒၣ်ဒ် ယသးထီၣ်နၤတုၤယကသံလီၤ, လံာ်စီၤယိၤနါပာ်ဖျါနီၤ. အဝဲသးထီၣ်ကစၢ်ယွၤ အဝဲတဲ ယသးထီၣ်နၤတုၤယကသံလီၤ, ယသ့ၣ်ညါ, နတၢ်ပာ်သူၣ်ပာ်သးန့ၣ် ယသ့ၣ်ညါ. အဃိသတးန့ၣ် ယတအဲၣ်ဒိးဟဲဘၣ်, ယတအဲၣ်ဒိးတဲပှၤနံၤနဝံဖိသ့ၣ်တဖၣ်လၢကတုၤလၢတၢ်အုၣ်က့ၤခီၣ်က့ၤဘၣ်. န့ၣ် ပမ့ၢ်ဘၣ်တဲလၢစီၤယိၤနါအတၢ်ပာ်သူၣ်ပာ်သးန့ၣ် အဝဲအဲၣ်ဒိးထံၣ်ဝဲဒၣ်လၢပှၤဝ့ၢ်နံၤနဝံဖိသ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်. အဃိသတးဒီး အဝဲတဲဝဲဒၣ်ဒ် ယသူၣ်ကိၢ်ယသးဂီၤဒိၣ်မးဒီး ယသးထီၣ်ဝဲလီၤ. စီၤယိၤနါအဝဲတဲကစၢ်ယွၤနီၤ, အဝဲဘါထုကဖၣ်ဒီး အဝဲတဲကစၢ်ယွၤ, ယသူၣ်ကိၢ်ယသးဂီၤဒိၣ်မးဒီး ယသးထီၣ်လီၤ. ဒီးယဘါထုကဖၣ်ဒီးယစံး, ယွၤဧၢ, အဝဲအံၤမ့ၢ်ယကလုၢ်လၢယအိၣ်ဒံးယဲလၢယကီၢ်ဒၣ်ယဲအပူၤတမ့ၢ်ဘၣ်. ယတအဲၣ်ဒိးဟဲဧိၤ, ယတအဲၣ်ဒိးမၤဧိၤတၢ်မၤဝံၤ, ဘၣ်ဆၣ်နမၢယၤအဃိန့ၣ်, မၤသးဒ်န့ၣ်ဒီး ယဃ့ၢ်ဆိလၢတၢ်ဟံၣ်, အဝဲတဲဒၣ်, ယသ့ၣ်ညါဒ်န့ၣ်အဃိန့ၣ် ယတအဲၣ်ဒိးလဲၤဘၣ်အဃိန့ၣ် ယဃ့ၢ်ဝံၤ, ဃ့ၢ်ပူၤဖျဲးလၢတၢ်မၤတခါအံၤအဖီခိၣ်, ယဃ့ၢ်ပူၤဖျဲးလၢတၢ်မၤတခါအံၤအဖီခိၣ်အဃိသတးဒီး ယဃ့ၢ်နီၤ, ယဃ့ၢ်လီၤ, ယဃ့ၢ်လၢနမဲာ်ညါလီၤ. အဘၣ်မနုၤအဃိလဲၣ်, ယသ့ၣ်ညါ, နမ့ၢ်ကစၢ်လၢအသးကညီၤတၢ်, နမ့ၢ်ကစၢ်လၢအသးအိၣ်တၢ်, အသးထီၣ်ကီ, ဒီးအဘျုးအဖှိၣ်အိၣ်, နပီၢ်ယၢ်လီၤက့ၤနသး. အဝဲန့ၣ်န့ၣ် စီၤယိၤနါ အဝဲသးထီၣ်ကစၢ်ယွၤ, ဘၣ်ဆၣ်သနာ်က့န့ၣ် အဝဲပာ်ဖျါထီၣ်ဝဲကစၢ်ယွၤအဂီၢ်ပိာ်, အဝဲပာ်ဖျါထီၣ်က့ၤဝဲဒၣ်ကစၢ်ယွၤအတၢ်မ့ၢ်တၢ်, ကစၢ်ယွၤန့ၣ်မ့ၢ်ပှၤကညီ ပှၤဒ်လဲၣ်တဂၤလဲၣ်, အသးကညီၤတၢ်, အသးအိၣ်တၢ်, အသးထီၣ်ကီ, အဘျုးအဖှိၣ်အိၣ်, ပီၢ်ယၢ်လီၤက့ၤအသးချ့. အဃိတၢ်န့ၣ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်မၤတၢ်ဒဲးဘးန့ၣ် ပဃ့ကညးကစၢ်ယွၤ ပျၢ်ယတၢ်ကမၣ်, ဝံသးစူၤမၤစၢၤဘၣ်ယၤ, ဒီးကစၢ်ယွၤန့ၣ်သးကညီၤပှၤ ပျၢ်ပတၢ်ကမၣ်. မ့ၢ်လၢအဝဲန့ၣ် အဝဲအိၣ်ဒီးတၢ်မ့ၢ်တၢ်ဘၣ်နီၤ, သူယဂီၢ်ပိာ် အဝဲန့ၣ်ပှၤတၢ်လၢအပျၢ်ပတၢ်ကမၣ်သ့အဃိတၢ်န့ၣ်လီၤ. အဃိတၢ်န့ၣ်န့ၣ် ပတၢ်အိၣ်မူအပူၤတဘျီဘျီန့ၣ် အဲၣ်ဒိး ကစၢ်ယွၤမၢပှၤနီၤ လၢပကမၤဂ့ၤတၢ်, ပမၤဂ့ၤတၢ်န့ၣ် လၢတခီန့ၣ်န့ၣ် မလီၤဆၣ်န့ၣ်ဒဲး အကြောင်းအရာမနီၤ, ခီဖျိလၢပလဲၤတလၢတၢ်ဂ့ၤတသ့ဘၣ်အဃိတၢ်ဒီး တၢ်ဝံန့ၣ်မ့ၢ်ကစၢ်ယွၤအတၢ်မၤလီၤ, မ့ၢ်ကစၢ်ယွၤမၢလီၤယၤ ယဘၣ်မၤလီၤအဃိဒီးပမၤ, ဘၣ်ဆၣ်သနာ်က့န့ၣ် လၢပသးအတဖျၢၣ်ခီန့ၣ်န့ၣ် ပအဲၣ်ဒိး ပဆၢထံၣ်ဘၣ်နီၤ, ပဆၢထံၣ်လၢအဝဲကကဲထီၣ်ဘၣ်ဒ်အံၤဒ်အံၤဒ်အံၤ, တဘျီတခီၣ်န့ၣ် ပဆၢထံၣ်လၢအဝဲသ့ၣ်ကကဲထီၣ်ဘၣ်လၢအဂ့ၤအိၣ်ဝဲအသိးန့ၣ် တဘျီဘျီန့ၣ် ပဆၢထံၣ်လၢအဝဲသ့ၣ်ကကဲထီၣ် ကတုၤဆူတၢ်ဟးဂူာ်ဟးဂီၤဘၣ်နီၤ, အဝဲန့ၣ်တဘျီတခီၣ်န့ၣ် ပတၢ်ပာ်သူၣ်ပာ်သးသ့ၣ်တဖၣ်အိၣ်ဝဲဒၣ်ဒ်န့ၣ်, အဃိတၢ်ဒီးန့ၣ်န့ၣ် ကစၢ်ယွၤသိၣ်လိပှၤ ပကဘၣ်ကွၢ်လိကစၢ်ယွၤ, ကစၢ်ယွၤအဝဲအိၣ်ဒီးတၢ်ပာ်သူၣ်ပာ်သးမနုၤတဖၣ်လဲၣ်. စီၤယိၤနါပာ်ဖျါထီၣ်ဝဲဒၣ်ကစၢ်ယွၤအတၢ်ပာ်သူၣ်ပာ်သးလီၤတံၢ်လီၤဆဲးအဃိတၢ်ဒီး ကစၢ်ယွၤစ့ၢ်ကီးန့ၣ်န့ၣ် အဝဲသးလီဝဲဘၣ်နီၤ, သးအိၣ်ဝဲဒၣ်လၢပကအိၣ်ဒီးတၢ်ပာ်သူၣ်ပာ်သးဒ်န့ၣ်, အဝဲအိၣ်မူပျၢ်ပှၤ, အဝဲနဲၣ်လိပျၢ်ပှၤ, အဝဲပာ်ဖျါထီၣ်ဝဲဒၣ်အတၢ်ပာ်သူၣ်ပာ်သးသ့ၣ်တဖၣ်အဃိတၢ်ဒီး အဝဲသးလီစ့ၢ်ကီးလၢပကအိၣ်ဒီးတၢ်ပာ်သူၣ်ပာ်သးသ့ၣ်တဖၣ်ဒ်န့ၣ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲယတၢ်က့ၤဘၣ်နီၤ, ဘၣ်မနုၤဃိလဲၣ်န့ၣ် တၢ်ကဲထီၣ်အသးလီၤလီၤလးလး မုၢ်မဆါတနံၤညါ တၢ်အိၣ်သးမၤအသးလၢပတၢ်အိၣ်ဖှိၣ်ပူၤ, လၢပတၢ်ဟံၣ်ဖိဃီဖိပူၤ, လၢပတၢ်ကရၢကရိပူၤ, လၢပဒူသဝီအပူၤ, လၢပထံပကီၢ်တၢ်အိၣ်သးမၤအသးသ့ၣ်တဖၣ်လၢမုၢ်မဆါတနံၤန့ၣ် အိၣ်အကလုာ်ကလုာ်မျိုးမျိုးလီၤ. ယက့ၤတုၤလၢသဝီဘၣ်နီၤ, ယသဝီဒီး တၢ်လၢယက့ၤထံၣ် ဒီးတၢ်လၢယကွၢ်ဆၢၣ်မဲာ်အဆိကတၢၢ်န့ၣ် ယက့ၤထံၣ်ဘၣ်လၢတၢ်အိၣ်ဖှိၣ်ဖိ, တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်န့ၣ် တၢ်အိၣ်ဖှိၣ်ဖိန့ၣ် တမ့ၢ်ခဲလၢာ်ခဲဆ့ဘၣ်နီၤ, တၢ်အိၣ်ဖှိၣ်ဖိစှၤဂၤ, အဝဲသ့ၣ်န့ၣ်န့ၣ် ကဲထီၣ်သးဒ်လဲၣ်စ့ၢ်ကီးန့ၣ်န့ၣ် အဝဲသ့ၣ်န့ၣ် ပတၢ်အိၣ်ဖှိၣ်စှၤဂၤန့ၣ် တမ့ၢ်ပှၤပတီၢ်မုၢ်ယိယိဘၣ်, အဝဲသ့ၣ်စ့ၢ်ကီးန့ၣ်မ့ၢ်ပှၤလၢ တၢ်အိၣ်ဖှိၣ်ဖိစၢၤပာ် တၢ်အိၣ်ဖှိၣ် ပှၤပၢၤလီၢ်ဆ့ၣ်နီၤအဟံၣ်ဖိဃီဖိပာ်, တၢ်အိၣ်ဖှိၣ် ပှၤမၤသကိးတၢ်, ပမ့ၢ်ဘၣ်တဲန့ၣ် အရေးပါအရာရောက်တဲ့လူတွေလည်းပါ, အဝဲသ့ၣ်တဖၣ်န့ၣ်န့ၣ် အဝဲသ့ၣ်လဲၤအိၣ်မူဝဲဒ်လဲၣ်ဆိုန့ၣ် ခီဖျိလၢ တၢ်ဘါအကရူၢ်ကရၢသ့ၣ်တဖၣ်လဲၤနုာ်လီၤဆူသဝီပူၤ တၢ်အိၣ်ဖှိၣ်ပူၤအဃိတၢ်န့ၣ် အဝဲသ့ၣ်ပိာ်ထွဲဝဲ အဝဲသ့ၣ်ပိာ်ထွဲဝဲဒၣ်တၢ်ကရူၢ်ကရၢသ့ၣ်တဖၣ်အခံ ဒီးတကးဒံးဘၣ်န့ၣ်န့ၣ် အဝဲသ့ၣ်လဲၤဆူတၢ်ကရူၢ်ကရၢအဃိတၢ်ဒီး အဝဲသ့ၣ်မၤန့ၢ်ဘၣ်ဝဲဒၣ်တၢ်သိၣ်တၢ်သီမနုၤသ့ၣ်တဖၣ်လဲၣ်န့ၣ် ပဘျၢထံတဘျီန့ၣ်တဝံၤဘၣ် အဝဲန့ၣ်ပသ့ၣ်ညါမ့ၢ်နီၤ ပဘၣ်ဘျၢထံ ဘၣ်ဘျၢထံဃုဘျီဒီးအဝဲန့ၣ် ဘၣ်ဘျၢထံဃုဘျီအဃိတၢ်ဒီး တၢ်အိၣ်ဖှိၣ်ဖိ 13 ဂၤန့ၣ် အဝဲသ့ၣ်လဲၤပိာ်ဝဲဒၣ်တၢ်ကရူၢ်ကရၢအခံဒီး အဝဲသ့ၣ်လဲၤဘျၢဝဲဒၣ်ထံ လၢအကျါန့ၣ် တၢ်အိၣ်ဖှိၣ်ဖိစၢၤလဲပာ် ပှၤတၢ်အိၣ်ဖှိၣ် ပှၤပၢၤလီၢ်ဆ့ၣ်နီၤအဟံၣ်ဖိဃီဖိလွံၢ်ဂၤပာ်ထွဲ ဒီးတၢ်အိၣ်ဖှိၣ်ဖိသ့ၣ်တဖၣ်ပာ်ထွဲ ဆိဒီးနက့ၤတုၤတဘျီဃီန့ၣ် တၢ်ဂ့ၢ်ဝဲန့ၣ်တဘျီဃီန့ၣ် သဘံၣ်သဘုၣ်လၢတၢ်အိၣ်ဖှိၣ်ပူၤ သဘံၣ်သဘုၣ်လၢတၢ်အိၣ်ဖှိၣ်ဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်အိၣ်ထီၣ်ဝဲဒၣ်အကလုာ်ကလုာ်မျိုးမျိုး ဒီးယထံၣ်ဘၣ်တၢ်မနုၤလဲၣ်န့ၣ် ခီဖျိလၢတၢ်ဂ့ၢ်အံၤအဃိတၢ်ဒီးန့ၣ် တၢ်အိၣ်ဖှိၣ်န့ၣ် အဝဲကဘၣ်စံၣ်ညီၣ်တဲာ်ဝဲဒၣ်တၢ်ဂ့ၢ်ဝံၤလီၤ. ကဘၣ်စံၣ်ညီၣ်တဲာ်ဝဲတၢ်ဂ့ၢ်ဝံၤလီၤ. ခီဖျိလၢအဝဲသ့ၣ်ကဘၣ်စံၣ်ညီၣ်တဲာ်ဝဲတၢ်ဂ့ၢ်အံၤအဃိတၢ်န့ၣ်န့ၣ် အဝဲသ့ၣ်ဘၣ်သမံသမိးကွၢ်ထံဝဲမ့ၢ်နီၤ လီၤတံၢ်လီၤဆဲး, ဒီးတုၤမ့ၢ်အဝဲသ့ၣ်သမံသမိးကွၢ်ထံဝဲလီၤတံၢ်လီၤဆဲးဝံၤန့ၣ်န့ၣ် ပထံၣ်ဘၣ်လၢ တၢ်အိၣ်ဖှိၣ်ဖိ 13 ဂၤန့ၣ် ဘၣ်တၢ်ပာ်ကတီၢ်လၢတၢ်အိၣ်ဖှိၣ်ညါပူၤ တၢ်အိၣ်ဖှိၣ်ဖိ 13 ဂၤ ဘၣ်တၢ်ပာ်ကတီၢ်လၢတၢ်အိၣ်ဖှိၣ်ညါပူၤ, ဆိဒီးန့ၣ်မ့ၢ်တၢ်လၢအလီၤသးဘၣ်ဒိလၢမုၢ်မဆါတနံၤညါလၢပတၢ်အိၣ်ဖှိၣ်တၢ်ကွၢ်ဆၢၣ်မဲာ်ပူၤ, သးသမူ 13 ဖျၢၣ်, တၢ်ဝဲန့ၣ်တမ့ၢ်တၢ်အိၣ်ဖှိၣ်ဟီထီၣ်ဘၣ်. အဝဲန့ၣ်မ့ၢ်ဒၣ် ကီၢ်ဘျံး အဝဲသ့ၣ်အိၣ်ဒီးအတၢ်သိၣ်တၢ်ဘျၢ အတၢ်သိၣ်တၢ်သီလၢ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အအိၣ်ဒိးစူၢ်ဒိးဘျၢအသးလၢတၢ်အိၣ်ဖှိၣ်ပူၤဝံၤအံၤန့ၣ် မ့ၢ်လဲၤဆူတၢ်ကရူၢ်ကရၢအဂၤ မ့ၢ်ဒိးစူၢ်ဒိးဘျၢအသးန့ၣ် ကဘၣ်တၢ်ပာ်ပနီၣ်အီၤလၢတၢ်အိၣ်ဖှိၣ်ပူၤလီၤန့ၣ် အဝဲန့ၣ်ကီၢ်ထူၣ်ဒီးတၢ်ဘျၢ ခီဖျိလၢအဝဲသ့ၣ်တအိၣ်မူဒ်တၢ်ဘျၢအသိးအဃိတၢ်န့ၣ် ဒ်ကီၢ်အတၢ်သိၣ်တၢ်ဘျၢအသိး ဒ်တၢ်အိၣ်ဖှိၣ်တၢ်သိၣ်တၢ်ဘျၢအသိး ဘၣ်တၢ်ပာ်ပနီၣ်အဝဲသ့ၣ် ဘၣ်တၢ်ပာ်ပတီၢ်ကွံာ်အဝဲသ့ၣ်လၢတၢ်အိၣ်ဖှိၣ် ဒီးတၢ်ဂ့ၢ်ဝဲန့ၣ်န့ၣ် ဟဲကဲထီၣ်ဒီးမုၢ်ဂီၤက ပသရၣ်မုၣ် Doctor Flora ခွါ အဝဲဆူတၢ်ဘါဒီးအဝဲပာ်ဖျါထီၣ်ဝဲလၢ တၢ်အိၣ်ဖှိၣ်အတၢ်ဘျုးတၢ်ဖှိၣ် တၢ်လၢပအိၣ်ဒီးတၢ်အိၣ်ဖှိၣ်န့ၣ် တမ့ၢ်တၢ်ဂဲၤလိာ်ကွဲ တမ့ၢ်တၢ်ဘီၣ်ဘီၣ်ညီညီ, တၢ်အိၣ်ဖှိၣ်အတၢ်ဘျုးတၢ်ဖှိၣ်န့ၣ် မ့ၢ်တၢ်တခါလၢ ကရၢကရိကွၢ်ထွဲမၤစၢၤလိာ်သး တၢ်လၢပလိၣ်ဘၣ်တၢ်မၤစၢၤန့ၣ်န့ၣ် မၤစၢၤလိာ်သး ဆီၣ်ထွဲလိာ်သး ကဟုဘံကယာ်ဘၢလိာ်သး, အဝဲန့ၣ်မ့ၢ်တၢ်အိၣ်ဖှိၣ်အတၢ်မၤသကိးတၢ်, အဃိတၢ်ဒီးမုၢ်မဆါတနံၤညါအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတၢ်မ့ၢ်တၢ် ပတၢ်အိၣ်ဖှိၣ်ဝဲန့ၣ် တဘျီတခီၣ်န့ၣ် ပတပာ်လုၢ်ပာ်ပှ့ၤက့ၤ ပတပာ်လုၢ်ပာ်ပှ့ၤက့ၤဘၣ်. ဒီးပတပာ်လုၢ်ပာ်ပှ့ၤအဃိတၢ်ဒီး ပထွါထီၣ်ဆူတၢ်အိၣ်ဖှိၣ်အချၢဒီး ပအဲၣ်ဒိးအိၣ်မူဖဲပအိၣ်မူ, ပအဲၣ်ဒိးမၤဖဲပမၤဒီးလၢခံကတၢၢ်န့ၣ် တၢ်လၢအဟဲတုၤဃီၤလၢပအိၣ်န့ၣ်မ့ၢ်ဒၣ် တၢ်လၢတဘၣ်လီၢ်ဘၣ်စးသ့ၣ်တဖၣ်, တၢ်လၢတမုာ်တလၤသ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ဘၣ်မနုၤအဃိလဲၣ်. ဘၣ်မနုၤအဃိလဲၣ်. ပတၢ်စူၢ်တၢ်နာ်လၢပမၤန့ၢ်အီၤဝဲန့ၣ်န့ၣ် ပတဟံးဃာ်ဂုာ်ကျဲးအီၤလီၤတံၢ်လီၤဆဲး, ပတသမံသမိးကွၢ်အီၤလီၤတံၢ်လီၤဆဲးဘၣ်. အဃိသတးန့ၣ် ပကဒံကဒါလၢပတၢ်နာ်အဖီခိၣ် ဒ်န့ၣ်အသိးန့ၣ် ခီဖျိလၢ ပတၢ်ပာ်သူၣ်ပာ်သး ပှၤကညီအတၢ်ကတိၤဒိတဲဝဲဒၣ်လၢ သ့ၣ်ပိာ်လူၤတဂ့ၤ ဝၣ်ပိာ်လူၤတဂ့ၤ. အခဲအံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် သ့ၣ်ပိာ်ပလူၤ ဝၣ်ပိာ်ပလူၤအဃိတၢ်ဒီး တၢ်လၢအဟဲက့ၤတုၤလၢပအိၣ်န့ၣ်မ့ၢ်တၢ်လၢ ပကတဲလဲၣ်စီၤ မသေမချာ မရေမရာတဲ့ အသက်တာပေါ့နော်. ပတၢ်အိၣ်မူန့ၣ်တလီၤတံၢ်လီၤဆဲးဘၣ်. ပတၢ်အိၣ်မူန့ၣ် ကဒံမုၢ်ကဒါချုးဝဲဒၣ်သ့ဝဲဒၣ်န့ၣ်လီၤ. အဃိတၢ်ဒီး လၢပတၢ်အိၣ်မူအပူၤန့ၣ် ဒ်ပမ့ၢ်ပှၤခရံာ်ဖိသ့ၣ်တဖၣ်အသိးန့ၣ် ပကမ့ၢ်ပှၤသ့ၣ်တဖၣ်လၢသမံသမိးကွၢ်လီၤက့ၤပသး, ပကဘၣ်သမံသမိးကွၢ်လီၤက့ၤပတၢ်စူၢ်တၢ်နာ်, မ့ၢ်ယတၢ်စူၢ်တၢ်နာ်ဝဲအံၤန့ၣ်န့ၣ် ပှၤကတဲပှၤလၢ မိရိုးဖာလာ် ယုံကြည်ခြင်း ပတၢ်စူၢ်တၢ်နာ်န့ၣ် ဟဲဒၣ်လၢမိၢ်လုၢ်ပၢ်လၢ်ပတၢ်စူၢ်တၢ်နာ်လီၤန့ၣ်, မ့ၢ်အဝဲန့ၣ်န့ၣ်န့ၣ် ပနာ် ပကကဒံကဒါလၢပတၢ်နာ်အဖီခိၣ်ဧါ. ပှၤမ့ၢ်တဲပှၤလၢတလိၣ်တၢ်အိၣ်ဖှိၣ်ဘၣ်, တလိၣ်တၢ်မၤသကိးတၢ်လၢတၢ်ကရၢကရိပူၤဘၣ်န့ၣ် အဝဲန့ၣ်န့ၣ် ပကကဒံကဒါလၢ ပတၢ်နၢ်ဟူ ပတၢ်ဖံးတၢ်မၤ ပတၢ်အိၣ်မူ ပတၢ်ပာ်သူၣ်ပာ်သးအဖီခိၣ်ဧါန့ၣ် ပကဘၣ်သမံသမိးကွၢ်လီၤက့ၤပသးန့ၣ်လီၤ. ဒ်န့ၣ်အသိးန့ၣ် ပကဘၣ်သမံသမိးကွၢ်လီၤက့ၤ ပတၢ်ပာ်သူၣ်ပာ်သး မ့ၢ်ပတၢ်ပာ်သူၣ်ပာ်သးလၢကစၢ်ယွၤအဖီခိၣ်န့ၣ် တမ့ၢ်တၢ်ဒ်လဲၣ်. မ့ၢ်ပတၢ်ပာ်သူၣ်ပာ်သးလၢပတၢ်အိၣ်ဖှိၣ်အဖီခိၣ်န့ၣ်မ့ၢ်ဒ်လဲၣ်. မ့ၢ်ပတၢ်ပာ်သူၣ်ပာ်သးလၢပတၢ်ကရၢကရိအဖီခိၣ်န့ၣ်မ့ၢ်တၢ်ဒ်လဲၣ်. မ့ၢ်ယတၢ်ပာ်သူၣ်ပာ်သးန့ၣ် ယအဲၣ်ဒိးအိၣ်မူဒၣ်တပိာ်တလိာ်ပဒဲတဒုဧါ. ပမ့ၢ်အိၣ်မူတပိာ်တလိာ်ပဒဲတဒုန့ၣ် တၢ်ဆၢကတီၢ်ကအိၣ်ဝဲဒၣ်တဆၢကတီၢ် ဖဲပလိၣ်ဘၣ်တၢ်မၤစၢၤအခါန့ၣ် ပကလဲၤဆူလဲၣ်. တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲအဃိသတးဒီး ပကဘၣ်သမံသမိးကွၢ်လီၤက့ၤပတၢ်အိၣ်မူန့ၣ်လီၤ. မးသဲအဆၢဒိၣ် 5 အဆၢဖိ 44 တုၤလၢ 49, မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါဒီးမၤအၢမၤနးသုန့ၣ် ဘါထုကဖၣ်န့ၣ်အဂီၢ်တက့ၢ်. ဒ်သိးသုကကဲထီၣ်လၢသုပၢ်အိၣ်လၢမူခိၣ်အဖိခွါတဖၣ်န့ၣ်လီၤ. အဂ့ၢ်ဒ်အံၤ, အဝဲဒၣ်မၢအမုၢ်ဟဲထီၣ်န့ၣ် ပှၤအဂ့ၤဒီးပှၤအအၢ, ဒီးမၢတၢ်ဟဲစူၤလၢပှၤအတီဒီးပှၤတတီဘၣ်အလိၤလီၤ. ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. That everywhere I go, men may good name know. I want my life to tell for Jesus. I want to be a beggar like to a wayfarer in the night and help them all the way aright. I want my life to tell for Jesus. I want my life, I want my life to tell for Jesus. I want my life, I want my life to tell for Jesus. That everywhere I go, men may good name know. I want my life to tell for Jesus. I want my life with Jesus be, that I may do as he shall be. I want to love as Jesus did. I want my life to tell for Jesus. I want my life, I want my life to tell for Jesus. I want my life, I want my life to tell for Jesus. That everywhere I go, men may good name know. I want my life to tell for Jesus. Through wealth and fame I would not climb, but I would know God's peace sublime, and everywhere and all the time I want my life to tell for Jesus. I want my life, I want my life to tell for Jesus. I want my life, I want my life to tell for Jesus. That everywhere I go, men may good name know. I want my life to tell for Jesus.